တၢ်တဲဝဲဒၣ်လၢခံလူပျၢၤန့ၣ် ပူၤကွံာ်ဖးယံာ်လံ ဘၣ်တသ့ဒီး ယဆိကမိၣ်ဒီးကပူၤကွံာ် အနံၣ်လၢ20 30 ကအိၣ်လံဧါ ယတသ့ၣ်ညါကဲဘၣ်. ဒီးယဖးဘၣ်ဝဲဒၣ်တၢ်တဲပူဖိတခါအံၤ ပူၤကွံာ်ဝဲဒၣ် ယဆိကမိၣ်ဒီးကပူၤကွံာ်ဖးယံာ်လံ. ဒီးတၢ်တဲဝဲဒၣ်တဘျီ လၢဃိၣ်လိာ်ကျိအကၢၢ်နံၤန့ၣ် တဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ်ဒုးတကွဲးဖျါဝဲဒၣ်အမံၤဘၣ်. ဒီးတဝီတဖျၢၣ်န့ၣ် အိၣ်သူၣ်လီၤသး အကပိာ်ကပၤ ဒီးသ့ၣ်ဖိဝၣ်ဖိ ဒီးထံကျိထံကွၢ် ဒီးလၢၢ်ဖိလ့ဖိ ဒီးကစၢၢ်ကလိသ့ၣ်တဖၣ် အိၣ်ဝးတရံးအီၤန့ၣ်လီၤ. ဒီး တၢ်လီၢ်ဖဲန့ၣ်တခွ့တခီၣ်န့ၣ် ဒီးပှၤအိၣ်ဖဲတၢ်တခွ့တခီၣ်န့ၣ်ဒုး ပှၤလုၢ်အီၣ်ဒၣ်သးသမူလၢ တၢ်မၤဆါအီၣ်ညၣ်လၢချံလၢထံကျါန့ၣ်လီၤ. ဒီး အဝဲနီၢ်ဖီန့ၣ် အမိၢ်အပၢ်မ့ၢ်ဒၣ်ဝဲဒၣ် ပှၤကညီမုၢ်ဆ့ၣ်မုၢ်ဂီၤ ဒ်ပသ့ၣ်ညါဝဲအသိးလီၤ. ဒီးသူၣ်အီၣ်ဖျးအီၣ်ဝဲဒၣ်တၢ်မုၢ်တၢ်ဘိ တၢ်ဒိးတၢ်လၣ်လၢထံကျိကၢၢ်နံၤ, ဒီး ဖဲတၢ်ဒိးတၢ်လၣ်သ့ၣ်တဖၣ် ဒိးထီၣ်ဖီထီၣ်သၣ်ထီၣ်ဝဲအဆၢကတီၢ်န့ၣ်ဒီး နီၢ်ဖီအံၤမၤစၢၤဝဲဒၣ်အမိၢ်အပၢ် လၢတၢ်လူဝဲဒၣ်တၢ်ဖိထံမ့ၢ်ဂ့ၤ, ဒီးတၢ်ဒဲးဝဲဒၣ်တၢ်ဒိးတၢ်လၣ်မ့ၢ်ဂ့ၤ, ဒီးလဲၤဆါဝဲဒၣ် လၢ စဲပူၤန့ၣ်လီၤ. ဒီးလဲၤသီနုာ်လီၤဝဲဒၣ်လၢစဲပူၤန့ၣ်လီၤ. ဒီးဒ်န့ၣ်အသိးစ့ၢ်ကီး နီၢ်ဖီအံၤမ့ၢ်ပှၤတဂၤလၢ ခုဖံးခုမၤ မ့ၢ်ဖိမုၣ်ဖိတဂၤလၢသူၣ်ဖးသးဆးဒိၣ်မးတဂၤလီၤ. ဒီးနီၢ်ဖီအံၤန့ၣ် မ့ၢ်ဖိမုၣ် ဖိခဲလၢာ်အကျါ မ့ၢ်ဖိမုၣ်တဂၤလၢ မိၢ်ပၢ်အါကိးဘၣ်အီၤ, ဒီးအဝဲမ့ၢ်စ့ၢ်ကီးပှၤတဂၤလၢ အဲၣ်တၢ်မၤလိမၤဒိးစ့ၢ်ကီးန့ၣ်လီၤ. ဒီးဖဲန့ၣ်အခါဒုး နီၢ်ဖီဒုး မၤလိတၢ်ပှဲၤတီၤပှဲၤတီၤလၢၤဒုး တတဲဖျါဝဲဘၣ်. ဒီးနီၢ်ဖီအံၤန့ၣ် မ့ၢ်ပှၤတဂၤလၢမၤလိတၢ်ခီခီ ကၠိမဲာ်ပျၢ်န့ၣ် ဟးက့ၤဒၢၣ်ထံဒၢၣ်နိ ဒီးအဝဲ လဲၤလူစၢၤဝဲဒၣ်အမိၢ်အပၢ်တၢ်ဖိတၢ်လံၤအထံ တကးဒံးဘၣ်ဒီးန့ၣ်, ဒီးခွဲးလီၤဟံၣ်ခွဲးလီၤဃီ, ဒီးဖဲန့ၣ် ဒီးတဆၢကတီၢ်မ့ၢ်ဘၣ်န့ၣ် အဝဲဖးလံာ်ဖးလဲၢ် ဒီးဆၢကတီၢ်မ့ၢ်ဘၣ်မုၢ်ဂီၤခီဒီးလဲၤထီၣ်ကၠိန့ၣ်လီၤ. ဒီးမ့ၢ်ဖိမုၣ်ဖိတဂၤလၢပမ့ၢ်ကွၢ်လၢတၢ်ချၢန့ၣ်ဒီး လီၤစံးပတြၢၤဒိၣ်မးတဂၤလီၤ. ဒီးနီၢ်ဖီအံၤမ့ၢ်ပှၤတဂၤလၢ နၢ်ဖိဒီးလိၤ, ဒီးမ့ၢ်ပှၤတဂၤလၢအိၣ်တၢ်ကစုဒုဖိ, ဒီးမ့ၢ်ပှၤတဂၤလၢအိၣ်ဒီးတၢ်သူၣ်လဲၢ်, ဒီးမ့ၢ်ပှၤတဂၤလၢ အိၣ်ဒီးတၢ်သ့ရ့တံၤရ့တကိး, အိၣ်ဒီးတၢ်သူၣ်ကညီၤတၢ်သးကညီၤ တၢ်ဒိသူၣ်ဒိသး, အိၣ်စ့ၢ်ကီးဒီးတၢ်ဆီၣ်လီၤသူၣ်ဆီၣ်လီၤသးလၢသမူသကိး ကျါန့ၣ်လီၤ. ဒီးအမုၢ်သကိးလၢရ့ဘၣ်အီၤသ့ၣ်တဖၣ်ဒီးအတၢ်အဲၣ်ဘၣ်အီၤ, ဒီးအတၢ်ရ့အီၤမုာ်ဒိၣ်မးလီၤ. တဘျီဘျီ ဖဲလၢ အဝဲမ့ၢ် လဲၤတီဆါန့ၢ်အမိၢ်တၢ်ဒိးမ့ၢ်ဂ့ၤ, မ့ၢ်သီလီၤဝဲတၢ်ဒိးလၢပှၤစဲဘူးမ့ၢ်ဂ့ၤန့ၣ်, ဒီးပှၤထံၣ်ဘၣ်နီၢ်ဖီအံၤန့ၣ်, ဒီးပှၤ စဲအါဒံအါဖျၢၣ်ဖဲဖဲန့ၣ်န့ၣ်ဒီး အဲၣ်ဒိးမၤစၢၤဝဲဒၣ်နီၢ်ဖီန့ၣ်လီၤ. ဒီးနီၢ်ဖီအံၤဒီးအမိၢ်အပၢ်န့ၣ် မ့ၢ်လဲၤကၠီၤဆါဝဲ တၢ်ဒိးလၢပှၤစဲဘူးမ့ၢ်ဂ့ၤ, မ့ၢ်လဲၤကၠီၤဆါဝဲတၢ်ဒိးလၢ အဝဲ ဟးတီဆါဝဲမ့ၢ်ဂ့ၤ ပမ့ၢ်တဲန့ၣ်ဒီး အဝဲပှၤကွၢ်ဒီးပှၤပှ့ၤအီၣ်ဝဲကဲလီၤ ဒီးကြၢးဝဲဘၣ်ဝဲလီၤ. ဒီးမ့ၢ်ပှၤဖိမုၣ်ဖိတဂၤလၢ အိၣ်ယိာ်အိၣ်တီ ဒီးသူၣ်လဲၢ်သးလဲၢ်န့ၣ်လီၤ. အခိၣ်ဃိဒီးနီၢ်ဖီအံၤဒုး မ့ၢ်ပှၤတဂၤလၢ အဟံၣ်ဒုး အိၣ်သူၣ်လီၤသးန့ၣ်လၢကၢၢ်ခိၣ်တစဲးဖိ, အခိၣ်ဃိန့ၣ်ဒီးထီဘိန့ၣ် ဘၣ်ဝံအီၣ်ထံဒီး ဘၣ် အဝဲတီအီၣ်ထံန့ၣ်လီၤ. ဒီးပှၤဖဲန့ၣ်သ့ၣ်တဖၣ်န့ၣ်န့ၣ် ဒ်အမ့ၢ်ဝဲပှၤကစၢၢ်ခိၣ်ဖိအသိးန့ၣ်ဒီး အဝဲသ့ၣ်န့ၣ်ဒုး တီထံဝံအီၣ်ထံလၢဝၣ်ပီၤလီၤ. ပမ့ၢ်တဲန့ၣ်ဒုး ဒ်ညီနုၢ်ပကိးဝဲဒၣ်လၢထံတၢၢ်န့ၣ်လီၤ. ဒီးနီၢ်ဖီအံၤန့ၣ် အဟံၣ်န့ၣ် အိၣ်ဝဲဒၣ်တယံၤတဘိ ဒီးထံကျိ ပကိးလၢ အဝဲ ဃိၣ်လိာ်ကျိဘၣ်. ဒီးအဟံၣ်န့ၣ် ဘၣ်တၢ်အိၣ်ဝဲတရံးအီၤလၢ ကစၢၢ်ကလိဒီး အဝဲထံကျိထံကွၢ်သ့ၣ်တဖၣ်ဒီးလၢၢ်ဖိလ့ဖိသ့ၣ်တဖၣ်လီၤ. ဒီးနီၢ်ဖီန့ၣ် မ့ၢ်ပှၤတဂၤလၢအဲၣ်သံၣ်အဲၣ်ဖီစ့ၢ်ကီး, ဒီးလၢအဟံၣ်ခီၣ်ထံးန့ၣ် သူၣ်ဝဲသံၣ်သူၣ်ဝဲဖီ, ဒီးနကွၢ်ဒီး အဝဲ မ့ၢ်လဲၤဟးဘၣ်လၢဟံၣ်လၢဃီန့ၣ်ဒီး အဝဲဖီသ့ၣ်တဖၣ် မ့ၢ်ဘၣ်လၢဖီထီၣ်ဆၢကတီၢ်န့ၣ်ဒီး နၢမူဂ့ၤမး ဒီးနီၢ်ဖီအံၤန့ၣ် အဝဲ အိၣ်ဝဲဒၣ်ဒီး အဒူၣ်ဖိထၢဖိ တဂၤစ့ၢ်ကီးလီၤ. ဒီးဖဲဖဲအံၤန့ၣ် ဒီးပမ့ၢ်ဘၣ်တဲလၢ အဂ့ၢ်ဒုး အဝဲပှၤကွဲးဝဲဒၣ်တၢ်တဂၤအံၤန့ၣ် ကကွဲးဝဲဒၣ်နီၢ်ဖီအဂ့ၢ်, နီၢ်ဖီန့ၣ်အိၣ်ဒီးတခွါတဂၤစ့ၢ်ကီးလီၤ. အတခွါကွဲးဝဲဒၣ်အဂ့ၢ်လီၤ. ဒီးအခိၣ်ဃိန့ၣ် နီၢ်ဖီန့ၣ် ဘၣ်တဟါ တဘျီန့ၣ် နီၢ်ဖီန့ၣ် ပာ်လီၤသးလၢ ကလဲၤဒၢထံလီၤ. ဘၣ်ဝဲဒၣ်ဖဲ မုၢ်ဟါလီၤ ယဲၢ်ဘီယဲၢ်ဘီဖဲဖဲန့ၣ် ဒီး ဘၣ်ဖဲတဟါန့ၣ် အဝဲကလဲၤဒၢထံန့ၣ်ဒီး အဝဲဟံးထီၣ်ဝဲဒီးအထံတၢၢ်ဖိသ့ၣ်တဖၣ်န့ၣ်ဒီး အဝဲဝံထီၣ်ဝဲထံတၢၢ်ဖိခံဖျၢၣ်ဖဲန့ၣ်, ဒီးအဝဲန့ၣ် ပာ်လီၤသးလၢကလဲၤဒၢထံလၢထံကျိဖိလီၤ. ဖဲန့ၣ်ဒီးအဝဲကလဲၤလီၤဒၢထံဝဲဖဲထံကျိဖိန့ၣ်ဒီး အဝဲစးထီၣ်လဲၤဝဲလီၤ. ခးထီၣ်ဝဲအခီၣ်တခါဖိခံခါဖိ, ဒီးန့ၣ်ဒီးအဝဲလဲၤလီၤဝဲလၢထံကျိပူၤလီၤ. ဒီးဖဲဖဲန့ၣ်န့ၣ် ဖဲအဝဲလဲၤလီၤဝဲလၢထံကျိပူၤအဆၢကတီၢ်န့ၣ်လီၤတတုၤဘၣ်ဒီး အဆၢကတီၢ်န့ၣ်ဒီး ဘၣ်လဲၤလီၤဝဲဒၣ်လၢကၢၢ်ကပၤအိၣ်ဝဲတစဲးဖိစ့ၢ်ကီးလီၤ. ဒီးဖဲန့ၣ်အဝဲလဲၤ လဲၤဝဲဒၣ်ဒီး ကွၢ်ဝဲဒၣ် တချုးတုၤလၢထံကျိပူၤဒံးဘၣ်န့ၣ် ကွၢ်ကၠိဝဲဒၣ်လၢအယံၤန့ၣ် ဒီးထံၣ်ကၠိဝဲဒၣ် ပှၤတဂၤလီၤ. ပှၤတဂၤန့ၣ် မ့ၢ်ပိာ်မုၣ်ဧါ ပိာ်ခွါဒုး ထံၣ်ကၠိဝဲလၢအယံၤဒုး တယာ်ဝဲတဘၣ်ဒံးဘၣ်. ဖဲဖဲန့ၣ် အဝဲထံၣ်ကၠိဝဲလၢအယံၤလီၤဒီး တယာ်တဘၣ်ဘၣ်ဒီး ဘၣ်ဝဲဒၣ်ဖဲဖဲ မုၢ်ဃ့ၢ်လီၤဖဲဖဲကအိၣ် 4 နၣ်ရံၣ်ဘျဲၣ် 5 နၣ်ရံၣ်ဒီးယါန့ၣ်မ့ၢ်နီၤ ဘၣ်ဝဲဒၣ်ဒ်န့ၣ်အသိး ခ့ခါအဆၢကတီၢ်ဒ်န့ၣ်အသိး အဆၢကတီၢ်ဒုး နီၢ်ဖီအံၤန့ၣ် အဝဲလဲၤလီၤဝဲလီၤ. ဆိကမိၣ်ဝဲဒၣ် ပှၤတဂၤဂၤကဟဲလီၤဒၢထံဧါ, မ့တမ့ၢ်ဘၣ်ခီဒီး ပှၤတဂၤဂၤကဟဲလုၢ်ထံဃီဧါ. ဒီးတၢ်ပိာ်မုၣ်ဖိန့ၣ် အဝဲထံၣ်ကၠိဝဲဒၣ်ပှၤကညီတဂၤန့ၣ် ဆဲးထၢၣ်လၢထံကျါန့ၣ်ဒီး အဝဲဒုးဘၢကတုၤဝဲဖဲအခီၣ်လ့ခိၣ်န့ၣ် ကဘၢတုၤဝဲဖဲအခီၣ်လ့ခိၣ်န့ၣ်ဒီး အဝဲဒုး အဝဲလဲၤလီၤကယီကယီဘျီဒီး အဝဲကိးကၠိဝဲလီၤ. ကိးကၠိဝဲဒၣ် ဟ့ခွါမုၣ် တဲဝဲဒၣ်, ဝ့ခွါမုၣ်. ဖဲန့ၣ်ဒီးအတၢ်တကိးဆၢအီၤဘၣ်. ဒီးအဝဲလဲၤလီၤဒီး ဝ့ခွါမုၣ် ဒီးယကိးနၤဒီး နတကိးဆၢယၤဘၣ်လဲၣ် တဲဝဲဒၣ်. ဖဲန့ၣ်အတၢ်တကိးဆၢအီၤဘၣ်. အဝဲလဲၤဘူးထီၣ် ဘူးထီၣ်ဘျီန့ၣ်လီၤဒီး အဝဲထံၣ်ဝဲဒၣ် အီတၢ်ဝဲတမ့ၢ်ပှၤပိာ်ခွါမုၣ် ပှၤပိာ်မုၣ်က့ၤမုၢ်နီၤ. ဆိကမိၣ်ဝဲကိၣ်တိလၢပိာ်ခွါကိးစၢ်ကီၢ်ဝဲလၢခွါမုၣ်ဒီး မ့ၢ်ပကဲပိာ်မုၣ်ယၤ ပကိးဝဲညါလၢခွါမုၣ်ယၤ. ဒီးဖဲန့ၣ်လီၤ အဝဲထံၣ်တၢ်ပိာ်မုၣ်န့ၣ် ခိၣ်သူဖးထီ ဒီးဖဲန့ၣ်တၢ်ပိာ်မုၣ်န့ၣ် ခိၣ်သူဖးထီဘျီန့ၣ်ဒီး အဝဲကဲသိး အဆဲးထၢၣ်န့ၣ် အိၣ်ဂၢၢ်တပၢၢ် အဝဲကိးဒီးတၢ်တကိးဆၢအီၤဘၣ် အိၣ်ဂၢၢ်တပၢၢ်. ဒီးဖဲန့ၣ်အဝဲလဲၤဘူးထီၣ်ဘူးထီၣ် ဖဲအဝဲလဲၤဘူးထီၣ်ဘူးထီၣ်အဆၢကတီၢ်န့ၣ်ဒီး အတၢ်ဃၣ်တရံးအသးဆူအအိၣ်လီၤ. ဖဲအတၢ်ဃၣ်တရံးအသးဆူအအိၣ်အဆၢကတီၢ်န့ၣ်ဒီး အဝဲကွၢ်ဝဲန့ၣ် ပှၤအတၢ်အါထီၣ်ကိာ်ပူၤတအံၣ်ဘၣ် တၢ်ပိာ်မုၣ်ဂၤန့ၣ် အတၢ်အါထီၣ်ကိာ်ပူၤတအံၣ်ဘၣ်ဘျီန့ၣ်ဒီး အခိၣ်သူန့ၣ်ဖးထီ အတၢ်အါထီၣ်ကိာ်ပူၤတအံၣ်ဘၣ်. ဖဲန့ၣ်အတၢ်ကွၢ်ကၠိအီၤန့ၣ် မဲာ်သၣ်ချံန့ၣ် အိၣ်ညါ ကဲသိးလၢ ဂီၤအူကလးယါန့ၣ်လီၤ. အတၢ်ကွၢ်ကၠိအီၤဘျီ အမဲာ်သၣ်န့ၣ် ကွၢ်န့ၣ်တသ့ဘၣ်တလီၤဂာ်ဒ်သိးပှၤဂုၤပှၤဂၤမဲာ်သၣ်ဘၣ်. အမဲာ်သၣ်န့ၣ် ဝါဖဲန့ၣ် သူဖဲန့ၣ် ကွၢ် ကဲသိးအကိာ်ပူၤအမဲာ်သ့ၣ်တဖၣ်န့ၣ် ဟဲထီၣ်ကၠူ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 တဲဝဲဒၣ်. ဒီးဖဲန့ၣ်ဒီး အဖံးအညၣ်သ့ၣ်န့ၣ် တလီၤဂာ်ဒ်သိးပှၤကညီဘၣ်. ဖဲန့ၣ်ဒီး အဝဲဖဲ အဝဲထံၣ်ဝဲဒၣ်ဒီး အဝဲကိးဝဲဒၣ်တၢ်ကွၢ်ကၠိအဃိဘျီန့ၣ် တၢ်ကိးပသူထီၣ်လီၤလၢကလုၢ်ဖးဒိၣ်န့ၣ် ဖဲန့ၣ်ဘျီန့ၣ် နီၢ်ဖီတၢ်ပိာ်မုၣ်ဖိဝဲအံၤန့ၣ် ဒီးအဝဲပျံၤတၢ်ဘျီန့ၣ် အဝဲတၢၢ်လီၤဝဲအထံတၢၢ်ဘျီန့ၣ်ဒီး ကိၣ်တိန့ၣ် ဆိကမိၣ်ကလဲၤဒၢထံယါနီၤ. ဒီးအဝဲလဲၤလီၤလီၤဒီး အဖဲဝဲမၤပှဲၤအထံတၢၢ်ဝံၤဒီးကဝံထီၣ်ဝဲန့ၣ်ဒီး အဝဲထံၣ်ဝဲဒၣ်ပိာ်မုၣ်ဖိတဂၤန့ၣ်မးဒီး ဖဲန့ၣ်ကိးဝဲဘျီန့ၣ်ဒီး တၢ်ကွၢ်စုကဒါအီၤဘျီန့ၣ်ဒီး တၢ်အါထီၣ်ကိာ်ပူၤဖးလဲၢ် ကိးပသူအမဲာ်လီၤကစ့ တဘိ အဝဲတဘ့ၣ်ဘ့ၣ်ကၠိဖျံယါန့ၣ်ဒီး အစုမ့ၢ်ဖးထီ အမဲာ်သၣ်လီၤပျံၤလီၤဖုးကဲသိး ပှၤသံတယူၤဘၣ် ပှၤသံထီၣ်ပျၢ်မ့ၢ်န့ၣ် ဒီးဖဲန့ၣ်လီၤဒီး အဝဲပျံၤတၢ်လီၤန့ၣ် အဝဲတၢၢ်လီၤဝဲထံတၢၢ်လီၤန့ၣ် အဝဲက့ၤဃ့ထီၣ်ဝဲလီၤနီၤ. အဝဲက့ၤစံၣ်ထီၣ်ဒီးကိးပသူလီၤဝဲ, ယထံၣ်တၢ်တမံၤဒီးဝဲယလီၤပျံၤဒိၣ်မး, ယထံၣ်တၢ်တမံၤလီၤပျံၤဒိၣ်မး. အဝဲက့ၤထီၣ်ဖဲန့ၣ်လီၤဒီး ဖဲန့ၣ်ဒီးပှၤနၢ်ဟူဘျီဒီး ပုၢ်အဝဲၢ်အမိၢ်အပၢ်ဖဲန့ၣ် ပှၤအိၣ်ဖဲဟံၣ်ဃီဟံၣ်ဖှဲးလီၤန့ၣ် အဝဲကဒုး နၢ်ဟူဘျီဒီးပှၤဟဲတဖှိကၠီဃီဝဲလၢအအိၣ်လီၤဒီးပှၤက့ၤထီၣ် အဝဲပှၤလဲၤဝဲလၢအအိၣ်န့ၣ် ပှၤလဲၤလီၤဝဲ တနီၣ်ကွၢ်ပှၤညီလၢပှၤဝၢ်စုဝၢ်ခီၣ်က့ၤထီၣ်ဝဲလၢဒၢးကိးဘျီဒီး က့ၤမံနီၤဝဲလၢဒၢးကိးလီၤ လၢာ်ထီၣ်ဝဲယၢ်န့ၣ် အဝဲလုးထီၣ်ဝဲအယၣ်လုးဘၢဝဲအခိၣ်ဘျီဒီး ကနံၣ်ကနိးဖဲဖဲန့ၣ်နီၤ, ကနံၣ်ကနိးဘျီဒီး ဖဲန့ၣ်အမိၢ်အပၢ်စံးအီၤဖဲန့ၣ် တတူၢ်ကလာ်န့ၣ် အဝဲတဲတၢ်ထီၣ်လၢၤဘၣ်နီၤ, တဲတၢ်ထီၣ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 ်ဘုးတံၢ်ဘုးတၢ်ဖဲန့ၣ်နီၤ, ဒီးဖဲန့ၣ်လီၤအိၣ်ကၠိဝဲမံကမၣ်သးနီၤ. အဝဲမံကမၣ်သး အဝဲမံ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 လီၤ အဝဲမံကမၣ်သးနီၢ်ဖုသးလၢ ဘူးအီၣ်မ့ၤကဝါ 1 နၣ်ရံၣ် 2 နၣ်ရံၣ်သ့ၣ်ယါန့ၣ်, ပှၤဝဲနီၢ်သးဖဲဖဲန့ၣ်ဘျီန့ၣ်ဘျီဒီး အဝဲ ကွၢ်တၢ်လံလါလံလါဖဲန့ၣ်ဒီး အမိၢ်သ့ၣ်မ့ၢ်ဂ့ၤ အပၢ်သ့ၣ်မ့ၢ်ဂ့ၤ, ဒီး ပှၤဒီပုၢ်ဒီဝဲၢ်သ့ၣ်ဧါ ဖဲဖဲန့ၣ်လီၤဒီး ပှၤကွၢ်စူၣ်လီၤဝဲအီၤတဂၤတဂၤဖဲန့ၣ်, ဖဲန့ၣ်အဝဲနီၢ်သးဘျီ အဝဲကွၢ်ဝဲစ့ၢ်လီၤ ကဲသိး အဝဲဟ့ၣ်ပဝဲစ့ၢ် အဝဲသ့ၣ်ဝဲပျံၤတၢ်သိးလီၤန့ၣ် အဝဲ စုတနီၤခီၣ်တနီၤ ကဲသိးဝါတပျံၤဝါတပျီၤလၢယၤန့ၣ်, ဖဲန့ၣ်ဘျီဒီး အဝဲ တၢ်ပိာ်မုၣ်ဖိဝဲအံၤန့ၣ် အဝဲစးထီၣ်ဖဲဖဲန့ၣ်လီၤဒီး အဝဲ ပှၤ ကဲသိးပှၤဖီတံၢ်အီၤ ပှၤမကၠီမဒုအီၤသ့ၣ်မတၤ အဝဲဂဲၤပျုၢ်ဂဲၤစးဖဲန့ၣ် တကၠိဖိဘျီန့ၣ်လီၤဒီး အဝဲ ပှၤဖီတံၢ်အီၤဘျီဒီး ပှၤတဲက့ၤအီၤကစၢ်လဲၣ်ကစၢ်လဲၣ်ဒီး အဝဲလီၤလီၤကပၢၤလီၤဒီး ပှၤတဲတဲလီၤ အဝဲက့ၤမံကမၣ်သးလီၤ. အဝဲက့ၤမံကမၣ်ဒီးသးတဘျီန့ၣ်လီၤဒီး အဝဲနီၣ်က့ၤသးလၢမုၢ်ဂီၤခီန့ၣ်လီၤဒီး ဖဲန့ၣ်အတၢ်ညၣ်ဂိၢ်ထီၣ်လံ. ဖဲန့ၣ် အတၢ်ညၣ်ဂိၢ်ထီၣ်ဖဲန့ၣ်လီၤဒီး တနံၣ်တနီၤဖဲန့ၣ် ပှၤဖဲန့ၣ်ဘျီဒီး ပှၤအိၣ်ဖဲဖဲန့ၣ်သ့ၣ်တကျးဒီး အဝဲတၢ်ဆါဟံၣ်ဒုတအိၣ်ဘူးယံၤဘၣ် ပှၤလဲၤကိးဝဲဒၣ်လၢ သရၣ်ဒိးတၢ်တဂၤဖဲန့ၣ် အိၣ်ဖဲဟံၣ်ခိၣ်ဟံၣ်ဃၢၤန့ၣ် လဲၤကိးန့ၣ်ကဲသိးမိၢ်သရၣ်တဂၤ ပှၤလဲၤကိးန့ၢ်ဝဲလၢမိၢ်သရၣ်တဂၤလီၤန့ၣ် မိၢ်သရၣ်န့ၣ်ဟဲလီၤဒီး ကွၢ်လီၤဝဲအီၤန့ၣ် မိၢ်သရၣ်ကွၢ်လီၤဝဲအီၤဖဲန့ၣ်လီၤဒီး ပှၤ မိၢ်သရၣ်တဲဝဲတၢ်ဝဲဒီး တမ့ၢ်တၢ်အနီၢ်မုာ်ဘၣ်နီၤ, ဒ်ယဟးညီနုၢ် ဟးကွၢ်ဘၣ်ပှၤဖိဒံဖိသၣ်မ့ၢ်ဂ့ၤ, ဟးကွၢ်ဘၣ်ပှၤဆါသ့ၣ်မ့ၢ်ဂ့ၤဒီး အဝဲ ယထံၣ်ဘၣ်ကါအံၤဒီး တဘျုးဂၤညါ, ဘၣ်ဆၣ်သနာ်က့ဒီး တၢ်တခါအံၤဒီး တမ့ၢ်တၢ်အနီၢ်မုာ်ဘၣ်. ဖဲန့ၣ်ဘျီဒီး ဝံသးစူၤ ဟ့ၣ်ယၤတၢ်ခွဲးတၢ်ယာ်လၢ ယကမၤကွၢ်အီၤထံၣ်. ဖဲန့ၣ်သရၣ်န့ၣ်ဖီကွၢ်အစု မ့ၢ်ဂ့ၤဘျီဒီး ထိၣ်ကွၢ်အီၤတမံၤမံၤ မၤမၤကွၢ်ဝဲအီၤတမံၤ, ဖဲန့ၣ်ကံကွၢ်ဒွးကွၢ်ဝဲဒၣ်ဝံၤဘျီန့ၣ် ပှၤဖဲန့ၣ်ဒီးသရၣ်တဂၤန့ၣ် တဲထီၣ်ဝဲဒၣ်လၢ သုဖိမုၣ်အံၤ တၢ်ပိာ်မုၣ်ဖိတဂၤဒီး တမ့ၢ်တၢ်အနီၢ်မုာ်ဘၣ်. အဝဲဟ့ၣ်ဝဲဒၣ်တၢ်ဝဲဒီး တမ့ၢ်တၢ်ယိယိဖိဘၣ်. အဝဲဒီးတၢ်အီၣ်လီးအီၤဒီးလီၤတံၢ်လံ, တၢ်ဖီၣ်အကလၤန့ၣ်ဒီးလီၤတံၢ်လံ. ဒီးတၢ်ဖီၣ်ဝဲဒၣ်အကလၤဝဲအံၤန့ၣ် တမ့ၢ်တၢ်ယိယိဖိဘၣ်. အဝဲ ကဲသိး န ကံန့ၣ်အစုကလီၤကလးတန့ၢ်ဘၣ်, နဘၣ်လဲၤလုၢ်ထီၣ်, နဘၣ်လဲၤပာ်ထီၣ်, နကဘၣ်လဲၤဃ့သကွံၢ်ကညးအီၤမူးမူးနီၢ်နီၢ်မးဒီးန့ၣ်, ဒီးအဝဲဒုး ကဘျါက့ၤဝဲလီၤ. အဝဲဒုး နကဘၣ်လဲၤလုၢ်ထီၣ်အီၤ ဒီးထိၣ်, ဒီးဆီ, ဒီးသံး, ဒီးမ့ၤ, မ့ၢ်ဘျီဒီးန့ၣ် နကဘၣ်ဟဲက့ၤကွဲန့ၢ်အကလံၤအကလၤ, မ့ၢ်ဝံၤမးဒီးန့ၣ် အဝဲ ဖိသၣ်မုၣ်ဖိဝဲဒုး ကကိၢ်ညါထီၣ်က့ၤလီၤ. ဖဲန့ၣ် ဒီး မ့မ့ၢ်ကန့ၣ်ဒီးကန့ၣ်ယါနီၤ, အမိၢ်အပၢ်တဲအီၤဒီးသရၣ်ဧၢ, ဝံသးစူၤမၤစၢၤပဖိမုၣ်ဟီ, တၢ်လၢအလၢာ်သ့ၣ်တဖၣ်န့ၣ် အဝဲပကမၤလၢပှဲၤဒၣ်ဝဲ, တၢ်လၢအလိၣ်သ့ၣ်တဖၣ်န့ၣ် ပကမၤလၢပှဲၤဒၣ်ဝဲ, တလိၣ်ဘၣ်, ကလၢာ်ဝဲသံးဧါ, ကလၢာ်ဝဲဆီဧါ, ကလၢာ်ဝဲတၢ်မနုၤလဲၣ် တလိၣ်ဘၣ်. မ့မ့ၢ်ကန့ၣ်ဂ့ၤလံ. စးထီၣ်ဖဲန့ၣ်ဘျီဒီးန့ၣ် သရၣ်န့ၣ်ဒုး တဲဝဲလီၤ, ကဲ မ့ၢ်ကန့ၣ်ဒုး ယကက့ၤဆိပာ်စၢၤ, ယကက့ၤဟံးန့ၢ် ယထၢၣ်ယမီၤသဲးမူးမူးနီၢ်နီၢ်လီၤ, ယကဟဲဒၣ်လၢလီၢ်ခံတနံၤ, ဒီးကန့ၣ်ဒီးကန့ၣ်ဧါ. ဖဲန့ၣ်ဒီး သရၣ်န့ၣ်စံၣ်လီၤဒီးက့ၤဝဲ, သရၣ်စံၣ်လီၤက့ၤန့ၣ်လီၤဒီးလၢ အဝဲဖဲတနၤန့ၣ်ဒုး နီၢ်ဖီဒုး မံဒုးကတိၤကမှံတၢ်တပျီတၢ်နီၤ, ဖဲန့ၣ်ဒီးအဝဲမံလီၤန့ၣ် အဝဲကတိၤကသွံတၢ်တဲဝဲဒၣ်အံၤ, အဝဲမၢယလဲၤပိာ်အခံ, အဝဲမၢယလဲၤပိာ်အခံနီၤ, အဝဲမၢယလဲၤပိာ်အခံနီၤ, အဝဲမၢယလဲၤအိၣ်ဒီးအီၤ, ဒီးအဝဲတဲတမှံတၢ်ဒ်န့ၣ်နီၤ, ဒီဒီနၤနၤန့ၣ်ဖဲန့ၣ် အမိၢ်အပၢ်သ့ၣ်အပုၢ်အဝဲၢ်မ့ၢ်ဂ့ၤ, အိၣ်ဖဲအကပိာ်ကပၤသ့ၣ်တကျးန့ၣ်ဒုး ဒီတနၤဒုး တမံဘၣ်ဘၣ်, ဘၣ်ကွၢ်ထွဲအီၤ. ဖဲန့ၣ်တဘျီတခီၣ်န့ၣ် ကဲသိးအဝဲပျံၤတၢ် ကိးပသူကိးပတြီၤဖဲန့ၣ်ဘျီဒီး ပှၤ အဝဲအမိၢ်ဒုးဆၢမုၢ်လၢ်လၢမုၢ်ဝါထီၣ် ဒီးသရၣ်န့ၣ်ကဟဲဝဲလၢအဆိအချ့လီၤ. ဖဲန့ၣ်ဒၣ်တနၤန့ၣ်ဒုး ပှၤဟံၣ်ဖိဃီဖိဒီတဒၢးန့ၣ် တမံဘၣ်ဘၣ်, ဘၣ်အံးထွဲကွၢ်ထွဲအီၤ ဘၣ်ယိၣ်ဝဲဒၣ်လၢ ကဲသိးလၢကစံၣ်တမှံတပျီၤဖဲဖဲန့ၣ်လီၤဒီး ကလီၤတိၢ်လီၤတဲာ်ဘၣ်ဖုးလၢဟံၣ်ပူၤဒီးမး. ဖဲဖဲန့ၣ်ဘျီန့ၣ်ဒုး အဝဲအမိၢ်အပၢ်သ့ၣ်ဟ့ၣ်လီၤဝဲအတၢ်ဆၢကတီၢ် အံးထွဲကွၢ်ထွဲအီၤဘျီဒီး မုၢ်ဝါထီၣ်ဝဲတနံၤ, ဒီးမုၢ်ဝါထီၣ်ဝဲဘျီ မုၢ်နၤလဲၤပူၤကွံာ်လီၤဒီး မုၢ်နံၤတၢ်ကပီၤဟဲတုၤလီၤဘျီ ဂီၤခီဘၣ်ဖဲလၢ 7 နၣ်ရံၣ် 8 နၣ်ရံၣ်ဖဲန့ၣ် သရၣ်ဟဲလံ ဖဲန့ၣ်, သရၣ်ဟဲဘျီဒီး သရၣ်ဟဲကၠီၤဝဲဒၣ်ဒီးလုၢ်တခူၣ်ဖဲန့ၣ် ဒီးအထၢၣ်ဒီးမီၤဒီးဖဲန့ၣ်ဘျီဒီး ဒီးပတၢၢ်ပနဲဖဲန့ၣ်ဒီး ပှၤမၤဝဲဒီးကတီၤပူၤကတီၤပှဲၤဒီးမူမူနီၢ်နီၢ်, ဖဲန့ၣ်ဘျီန့ၣ်ဒီး သရၣ်န့ၣ်တဲဝဲဒၣ် ဒီပုၢ်ဒီဝဲၢ်အမိၢ်အပၢ်သ့ၣ်ဖဲန့ၣ်ဒီး ဟ့ၣ်လီၤဝဲဒၣ်လုၢ်အူတခူၣ်ဖဲန့ၣ်, တဲဝဲဒၣ်ကဲ, ကၢၢ်တရံးဝဲဒၣ် နဟံၣ် အဝဲ ဒီတဖျၢၣ်ညါဝးဝးန့ၣ်, ပာ်တရံးအီၤ ပာ်တရံးအီၤဒီးလုၢ်အံၤန့ၣ်, ပှၤဟံၣ်န့ၣ်ဖးဒိၣ်ညါဒီးလုၢ်သ့ၣ်စ့ၢ်ကီးအါယံၤနီၤ ဖဲန့ၣ်, ဖဲန့ၣ်လီၤဒီး သရၣ်န့ၣ်ပာ်တရံးဝဲဒၣ် ဟံၣ်တဖျၢၣ်န့ၣ်ဒီးလုၢ်ဝးဝးဘျီန့ၣ်ဒုး ကစးထီၣ်တၢ်ရဲၣ်တၢ်ကျဲၤလီၤ. ဖဲန့ၣ်လီၤဒီး အဝဲစးထီၣ် ထုကဖၣ်သးကမဲာ်ဝဲအူန့ၢ်ဝဲဒီး ထုကဖၣ်သးကမဲာ်န့ၢ်ဝဲလီၤ. ဖဲန့ၣ်တကၠိၢ်ဖိဒီးန့ၣ်ဒီး အဝဲဒုး ကဲသိးသရၣ်န့ၣ် အဝဲ ကိးလီၤဝဲဘျီန့ၣ်ဒီး ကဲသိးထံၣ် သရၣ်န့ၣ်ထံၣ်မှံဝဲယနီၤ. အါ တဲဝဲဒၣ် နတၢ်အံၤဒုးတမ့ၢ်တၢ်ယိယိဖိဘၣ်. အဝဲဒုး ပကဘၣ်စးထီၣ်လီၤ. ကဲ လဲၤဃုန့ၢ်နဆီအိၣ်လံဧါ, ဖဲန့ၣ်ဆီအိၣ်လံ, မၤသံလီၤဆီတဲဝဲဒၣ် ဖဲန့ၣ်. ဖဲန့ၣ်လီၤဒီး ပှၤဖီၣ်န့ၢ်ဆီ, ပှၤဖီၣ်န့ၢ်ဆီ မိၢ်တဘ့ၣ် ဖါတဘ့ၣ်, ဖဲန့ၣ်လီၤပှၤမၤဒီးသ့, ဒီး အဝဲဒီးပှဲၤသ့ၣ်မတၤ မုၢ်မုၢ်နီၢ်နီၢ်လီၤန့ၣ် ကဲပှၤတဲ လဲၤလီၤလၢထံကျိပူၤအီၤ. ဖဲန့ၣ်ဘျီန့ၣ် ပှၤလဲၤလီၤဝဲလၢထံကျိလၢ အဝဲ နီၢ်ဖီတၢ်ပိာ်မုၣ်ဖိအဝဲအံၤန့ၣ် ကဲသိးဖဲဝဲထံၣ်တၢ်အလီၢ်န့ၣ်, ဖဲန့ၣ်ဖဲဝဲထံၣ်တၢ်အလီၢ်န့ၣ်ဘျီ ဝဲပှၤလဲၤလီၤဖဲန့ၣ်ဘျီဒီး ဖဲထံကျိကၢၢ်နံၤန့ၣ် ပှၤပာ်ထီၣ်ဝဲဒီးကတီၤပှဲၤသ့ၣ်, ဘျီဒီးထိၣ်ဒီးဆီသ့ၣ် ဖဲန့ၣ် ပှၤအိၣ်ပှၤဘူၣ်တၢ်ဘါတၢ်ဖဲန့ၣ် ခုၣ်လံလူပၢ်, သရၣ်ထုကဖၣ်သးကမဲာ် သရၣ်လုၢ်ထီၣ်ပာ်ထီၣ်ဝဲဝံၤဘျီန့ၣ်ဒုး ဖဲန့ၣ်ဒုးကဲ အဝဲဒုး သရၣ်ဒုးထုကဖၣ်ဝဲလံ တဲဝဲဒၣ် ကဲ နၤအံၤန့ၣ် အဝဲ နလီကီတၢ်မနုၤလဲၣ် မ့ၢ်ဧါ ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး တၢ်ပိာ်မုၣ်ဖိဝဲဒုး တမ့ၢ်လၢကဟဲမၤဆူၣ် တကဟဲမၤဆါနၤဘၣ်. အဟဲလီၤဘျီန့ၣ်ဘျီဒီး အဝဲဟဲလီၤဝဲဒၣ်လၢကဟဲဒၢၣ်ထံ ဒီးဒ်အဝဲညီနုၢ် ဒီးမၤအီၣ်ဝဲလုၢ်အီၣ်ဝဲသးသမူအသိး, ဒီးမ့ၢ်နလီကီအီၣ်တၢ်မနုၤ နလိၣ်ဘၣ်တၢ်မနုၤလဲၣ်, ဝံသးစူၤ နတဘၣ်မၤကီမၤခဲအီၤလၢၤတဂ့ၤ, ဝံသးစူၤ အဝဲနတဘၣ် မၤတံာ်တာ်အီၤလၢၤတဂ့ၤမး, ဒီးတၢ်လၢနမိၣ်န့ၢ်သးလီ တၢ်လၢနမိၣ်အီၣ်ဘၣ်သးခဲ ပဒုးအီၣ်ဒုးအီနၤလံ, ဟံးန့ၢ်အီၣ်လၢ သူၣ်မုာ်နသးမုာ် ဖဲန့ၣ်လီၤ. ပှၤလုၢ်ထီၣ်ပာ်ထီၣ်ဝဲဒီးဆီ ပှၤပာ်တ့ၢ်ဝဲဒၣ်ဆီဖဲန့ၣ်လီၤ. ပှၤပာ်တ့ၢ်ဝဲဒၣ်ဆီဖဲန့ၣ်ဘျီဒီး ပှၤကိးလီၤဝဲဆီကိးဘိဒီး မနုၤလၢပှၤလုၢ်ထီၣ်ပာ်ထီၣ်ဝဲလီၤ ပာ်တ့ၢ်ဝဲဆီဖဲန့ၣ်ဘျီဒီး ကၠိဖိပှၤဟဲက့ၤထီၣ်, ပှၤဟဲက့ၤထီၣ်ဘျီန့ၣ်ဒုး အဝဲပှၤဟဲက့ၤတုၤလၢဟံၣ်န့ၣ်လီၤဒီး အဝဲ ပှၤဟံးန့ၢ်ဝဲဆီဃံသ့ၣ်မတၤလၢပှၤကါက့ၤဝဲနီၤ. ဖဲန့ၣ်လီၤဒီး ပှၤဟဲက့ၤဒိတကျီၤဝဲဒၣ်လၢ ကြဲးအဝဲဃီခိၣ်ထီသဲး, ပှၤမၤပှၤကွဲန့ၢ်ဝဲဒၣ်အကလၤန့ၣ် ပှၤဒိတကျီၤဝဲဒၣ်နီၢ်ကီၢ်တီၤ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  ပြုၢ်ကလၤ ပြုၢ်ကလၤ ဟဲက့ၤဟဲက့ၤ ဒီးဝဲအိၣ်လၢထံထံအိၣ်လၢခိခိၣ်, အိၣ်လၢကစၢၢ်အိၣ်လၢ ကလိၣ်သ့ၣ်မ့ၢ်ဂ့ၤ, ထုကဖၣ်သးကမဲာ်ဝဲဒ်န့ၣ်မး, အဝဲမ့ၢ်လၢဟးပိာ်ဝဲပျုၤခံ မ့ၢ်ဟးပိာ်စၢၤခံ မ့ၢ်ဂ့ၤ ဟဲက့ၤ နာ်အီၣ်ပျုၤတဂ့ၤ နာ်အီၣ်စၢၤတဂ့ၤ နာ်အီၣ်ခွံတဂ့ၤ နာ်အီၣ်နါတဂ့ၤ, ဟဲက့ၤက့ၤ ဒီးဖဲန့ၣ်လီၤဒီး သရၣ်ထုကဖၣ်သးကမဲာ်ဝဲဝံၤဘျီန့ၣ်ဘျီဒီး သရၣ်ကံၣ်ထီၣ်န့ၢ်ဝဲဒၣ်နီၢ်ဖီအစုန့ၣ်ဘျီဒီး ဖဲန့ၣ်ဘျီဒီး ပှၤဘုၣ်အီၣ်ဘုၣ်အီသကိးက့ၤ ဖဲန့ၣ်တစဲးတမှဲးဖိလီၤဒီး ဖဲန့ၣ်လီၤဒီးနီၢ်ဖီန့ၣ် အဝဲ သရၣ်တဲအီၤလၢ တဘၣ်လဲၤဘၣ်ဟးနီတကၠိၢ်လၢၤတဂ့ၤ, ယနာ်လၢနၤဒုးကကိၢ်ညါလီၤလီၤ. ဖဲန့ၣ်သရၣ်အိၣ်ဖဲန့ၣ် သရၣ်မံယုာ်အဝဲန့ၣ် ဖဲန့ၣ်တနၤလီၤန့ၣ်, ပှၤတၢ်တနၤန့ၣ် နီၢ်ဖီန့ၣ် မံကညါမံညါသွါန့ၣ် တၢ်တနၤန့ၣ် မံညါမံသွါကလးန့ၣ် မုၢ်ဝါထီၣ်လီၤနီၢ်ဖီန့ၣ် နီၣ်ထီၣ်က့ၤသးလီၤန့ၣ် ကဲသိးအဝဲ သူၣ်ဖှံသးခုထီၣ်က့ၤနီၤ အပှဲၤဂံၢ်ကဲသိး အိၣ်မုာ်အိၣ်ခုၣ်ထီၣ်က့ၤဖဲန့ၣ် နီၢ်ဖီန့ၣ်, ဒီးတၢ်ပိာ်မုၣ်ဖိန့ၣ် အိၣ်မုာ်အိၣ်ခုၣ်ထီၣ်က့ၤဖဲန့ၣ်ဘျီဒီး အဝဲ ကဲသိး လၢအနၢ်ကုပူၤန့ၣ် တဘျီတဘျီန့ၣ် အဝဲနၢ်ဟူကဲသိးတၢ်ကိး ကသွံကဖးယါန့ၣ်, ဘၣ်ဆၣ်သနာ်က့ဒီး အဝဲကိၢ်ညါလီၤဘျီန့ၣ် အဝဲမၤသးတဖျါဒီး ကဲသိးတနီၤမၢလၢၤဘၣ်နီၤ, အဝဲဖျါတမ့ၢ်ကဲသိးပှၤဘၣ်လီၢ်ဘၣ်စးခဲလၢာ်လၢၤဘၣ်. ဘၣ်ဆၣ်ဃီန့ၣ် ဖဲန့ၣ်ဘျီန့ၣ်ဒုး အမိၢ်ဒုးတပျဲအဝဲလဲၤဒၢၣ်ထံလၢၤဘၣ်, အမိၢ်န့ၣ်တပျဲအဝဲလဲၤတဂၤက့ၤတဂၤနီတဘျီလၢၤဘၣ်ဖဲန့ၣ်, ဘၣ်ဆၣ်သနာ်က့ဃီန့ၣ် နီၢ်ဖီန့ၣ် နတၢ်ပိာ်မုၣ်ဖိအဝဲန့ၣ် အဝဲဖျါက့ၤဒ်သိးပှၤတနီၤမၢလၢၤဘၣ်ဘျီဒီး အဝဲဃီန့ၣ်ဒုး တလဲၤတဂၤတက့ၤတဂၤလၢၤဘၣ်, အမိၢ်အပၢ်တပျဲအလဲၤတၢ်က့ၤတၢ်တဂၤလၢၤဘၣ်, မ့ၢ်လဲၤတၢ်က့ၤတၢ်ဘၣ်လဲၤဒီးဒီပုၢ်ဒီဝဲၢ်, မ့ၢ်ဝံၤဘျီဒီး မ့ၢ်လဲၤတၢ်က့ၤတၢ်မ့ၢ်ဖံးတၢ်မၤန့ၣ် ဘၣ်လဲၤတမုာ်ဒီးတကိး, ဘၣ် လဲၤဒီးပှၤနီၢ်ဒိၣ်သဲးမတၤ, ဖဲန့ၣ်ဘျီန့ၣ် အမိၢ်အပၢ်န့ၣ် တပျၢ်လိာ်အီၤတဂၤလၢၤဘၣ်. ဖဲဖဲန့ၣ်ဘျီန့ၣ် နီၢ်ဖီန့ၣ်ဒုး အဝဲ တဘျီဘျီန့ၣ် နီၢ်ဖီန့ၣ် အဝဲကဲသိး နၢ်ဟူတမှံဝဲကဲသိးတၢ်ဟးသီၣ်, နၢ်ဟူတမှံဝဲကဲသိးတၢ်ကိးသီၣ်, ကဲသိးတဘျီခီၣ်န့ၣ် ကဲသိးထံၣ်တမှံဝဲပူၤစဲးပူၤစဲးယါန့ၣ်နီၤ. ဘၣ်ဆၣ်သနာ်က့ဒီး အဝဲတနီၤမၢလၢၤဘၣ်, တဘျီတခီၣ်န့ၣ် အဝဲကတိၤကသွံကဖးကြီတၢ်တဂၤယလီၤနီၤ. ဖဲန့ၣ်ဘျီန့ၣ်ဒုး ပှၤကွဲန့ၢ်အကလၤဝံၤ ဘၣ်ဆၣ်သနာ်က့န့ၣ် အဝဲတဖျါနီၤ. ဘၣ်ဆၣ်သနာ်က့န့ၣ် မ့ၢ်ကွၢ်ဒုး ထီဘိထီဘိဒုးကဖျါဝဲနီၢ်မၢလီၤ. ဘၣ်ဆၣ်တဘျီတခီၣ်န့ၣ် အဝဲအကဲထီၣ်သးဒီးအီၤဒ်န့ၣ် အိၣ်တ့ၢ်ဂ့ၤ လၢအတၢ်အိၣ်မူအပူၤန့ၣ် အခိၣ်ဃိန့ၣ်ဒီးပှၤအိၣ်ဖဲထံကျိကၢၢ်နံၤ ထံကျိကပၤဖဲန့ၣ်သ့ၣ်တဖၣ်န့ၣ်ဒုး ပှၤတဲဝဲက့ၤ ပှၤတဲဝဲက့ၤတဘျီတခီၣ်န့ၣ် ပှၤထံၣ်ဝဲက့ၤ, ပှၤမ့ၢ်ထံၣ်ဘျီန့ၣ် ပှၤတလဲၤဘိးဘိးဘၣ်, တုၤလၢပှၤမ့ၢ်ထံၣ်ဘျီန့ၣ်ဒုး ပှၤဃၣ်ပှၤခိၣ်ဒီးပှၤဟဲက့ၤလီၤ. ပှၤလဲၤတလၢက့ၤတလၢလီၤ. တဘျီတခီၣ်န့ၣ် ပှၤမ့ၢ်လၢမုၢ်လီၤနုာ်ဒီး ပှၤထံၣ်ဝဲဒၣ်လၢဆ့ၣ်နီၤအီလုၢ်ထံတဂၤလီၤ. ဆ့ၣ်နီၤအီလုၢ်ထံတဂၤလီၤ ခိၣ်ဆူဖးထီချၣ်ဃၣ်လၢအချၢဃံနီၤ, အမဲာ်သၣ်န့ၣ်တဒုးဖျါပှၤညီဘၣ်. ဖဲဖဲတၢ်တခွံတခီၣ်န့ၣ် ဖဲဖဲန့ၣ်ဘျီန့ၣ်ဘျီဒီး အဝဲပှၤတဲကိၤတဲဒိဝဲဒ်န့ၣ်က့ၤ, ဒီးပှၤတဲကသွံကဖးဝဲဖဲဖဲန့ၣ်က့ၤ, ဒီးဖဲန့ၣ်ခီဖျိလၢပှၤတဲကသွံကဖးဒီး နီၢ်ဖီဃီဒုးဒ်အမ့ၢ်ဝဲ သူၣ်စၢ်သးဘီၣ်တဂၤအသိးန့ၣ်ဒီး အဝဲအနီၢ်ကစၢ်ဒၣ်ဝဲဃီဒုး တလဲၤခီဖျိဘၣ်နီတဘျီက့ၤဘၣ်. ခီဖျိလၢ တလဲၤခီဖျိဘၣ်ဝဲနီတခံနီတခီၣ် တလဲၤခီဖျိဘၣ်ဝဲနီတဘျီဘၣ်အခိၣ်ဃိန့ၣ်ဒီး အဝဲနီၢ်ဖီန့ၣ်ဒုး အဝဲတပာ်သူၣ်ပာ်သးဝဲဘၣ်. အခိၣ်ဃိန့ၣ်ဟီဒီး တုၤလၢအဝဲလဲၤခီဖျိဝဲဒၣ်ဒ်န့ၣ်ဘျီဒီး လၢလီၢ်ခံဘျီန့ၣ်ဒုး အဝဲတဘျီတခီၣ်န့ၣ် အဝဲနၢ်ဟူဝဲဒၣ်ဒ်သိးတၢ်တဲအီၤလၢယအိၣ်ခိးနၤ, ဒီးယအိၣ်ခိးနၤ ဖဲန့ၣ်ဘျီဒီး နီၢ်ဖီန့ၣ်ဒုး နၢ်ဟူတမှံတဘျီတခီၣ်, တဘျီတခီၣ်န့ၣ်ဒီး အဝဲနီၢ်ဖီန့ၣ် အဝဲမ့ၢ်မံန့ၣ် ညီနုၢ်န့ၣ် အဝဲကးပ့ၤက့ၤအကြဲး ကိးဘ့ၣ်ဒီးန့ၣ် အဝဲကးပ့ၤဝဲဝဲလီၤ. တဘျီတခီၣ်န့ၣ် နၢ်ဟူဝဲကဲသိးတၢ်ဟဲကတိၤကသွံအီၤ, မ့ၢ်တဘျီတခီၣ်န့ၣ် ကဲသိးအဝဲမံန့ၣ် အသးတနၢၤလီၤ, အနီၢ်ကစၢ်သးလၢၤဘၣ်. အခိၣ်ဃိန့ၣ်ဒီး အဝဲမ့ၢ်မံန့ၣ် အဝဲ ဒီတနၤန့ၣ် အဝဲဘၣ်ဒွဲၣ်ကပီၤဝဲဒၣ်မ့ၣ်အူဒၢလီၤ. ဒီးပှၤအိၣ်လၢန့ၣ်သ့ၣ်တဖၣ်န့ၣ် ပှၤသူဝဲဒၣ်မ့ၣ်အူဒၢလီၤ. ဒီးတနီၤနီၤဒီးသူမ့ၣ်အူစဲးအိၣ်က့ၤ ဖဲဖဲန့ၣ်န့ၣ်ဒီး နီၢ်ဖီန့ၣ်ဒီး အမိၢ်န့ၣ် မၤန့ၢ်အီၤဒီးမ့ၣ်အူစဲးက့ၤ ဘၣ်ဆၣ်သနာ်က့ ပှၤမၤလၢအဆၢကတီၢ်လီၤမး. တုၤမ့ၢ်တၢ်ဆၢကတီၢ်ဘၣ်လီၤဒီး မ့ၣ်အူစဲးပ့ၤ, မ့ၣ်အူစဲးပ့ၤဘျီဒီး အဝဲဘၣ်ဒွဲၣ်ကပီၤဝဲဒၣ်မံခွဲးန့ၣ်, ဒီးဒွဲၣ်ကပီၤဝဲဒီတနၤ, ဘၣ်ဒွဲၣ်ကပီၤဝဲ အဝဲဘၣ်အိၣ်မူက့ၤလၢတၢ်ကပီၤကျါလီၤမး. တၢ်မဲာ်ခံးန့ၣ် အဝဲမံအနၢ်တလီၢ်လီၤ. အခိၣ်ဃိန့ၣ် ဒီပုၢ်ဒီဝဲၢ် မ့ၢ်သုလဲၤခီဖျိဘၣ်တၢ်ဒ်န့ၣ် တဘျီဘျီစ့ၢ်ကီးဧါ. ဘၣ်ဆၣ်သနာ်က့ မ့မ့ၢ်လၢယၤခီဒီး ယလဲၤခီဖျိဘၣ်က့ၤ ယတၢ်အိၣ်မူန့ၣ် မ့ၢ်ဘၣ်တဲဒုးတဘျီ ပူၤကွံာ်ဖးယံာ်လံ, လၢမိၢ်ဖးသူန့ၣ် ယလဲၤအိၣ်ဘၣ်လၢမိၢ်ဖးသူတဘျီက့ၤ, မိၢ်ဖးသူ ဒီးဟဲက့ၤလီၤကဒါလၢ လးခီဒီးတုၤလီၤဃီလၢမိၢ်ကလးလံသ့ၣ်တဖၣ်န့ၣ်, တဘျီန့ၣ် ယမ့ၢ်ဝဲဒၣ်ပှၤသးစၢ်ဖိလီၤ. ဒီးဖဲဖဲန့ၣ်န့ၣ် ယမ့ၢ်ပှၤသးစၢ်ဖိဒီး ယဟးလိာ်ကွဲတမုာ်ဒီးက့ၤ, ဒီးဟးအိၣ်တကိးမုၣ်ကနီၤမ့ၢ်ဂ့ၤ, ဒီးဖဲန့ၣ်ဟးဃုအီၣ်ဃးအီၣ်သ့ၣ်မ့ၢ်ဂ့ၤ မုာ်က့ၤ ဟးပိာ်တမုၢ်တကိးခံ, ဒီးဖဲန့ၣ်တကျၢၤမုၣ်ကနီၤဒံးက့ၤဘၣ်, ဘၣ်ဆၣ်သနာ်က့ဟီဒီး ခီဖျိလၢတမုၢ်တကိးသ့ၣ်တဖၣ်ဟးဘျီဒီးကိးဝဲဒၣ်လၢပလဲၤပိာ်အခံက့ၤ ဖဲန့ၣ် ယလဲၤပိာ်ဝဲအခံ ယလဲၤဃုအီၣ်ချိၣ်ဧါ, လဲၤယူၤအီၣ်ညၣ်သ့ၣ်ဧါ ဖဲဖဲန့ၣ်, ဖဲလၢ အဝဲ မိၢ်ဖးသူအဆၢလၤမိၢ်ကလး လ့ အိၣ်တဆူဖဲဖဲန့ၣ်, ဒီးလဲၤမံဝဲဖဲန့ၣ်တနၤဖဲန့ၣ်, တနၤတကးပှၤလဲၤမံအိၣ်တနၤခံနၤယါ, ပှၤလဲၤမံတၢတၢဒုး တနၢ်ဟူနၢ်ဘှဲဒီး ထံၣ်တၢ်နီတမံၤဘၣ်နီၤ, ပှၤဒီးတမုၢ်တကိးသီၣ်သီၣ်သဲသဲ မုာ်က့ၤ, ဘၣ်ဆၣ်သနာ်က့မိၢ်ကလးလ့ဟီန့ၣ် နမ့ၢ်လဲၤကွၢ်ထီၣ်တၢ်ဖီခိၣ်လၢပှၤန့ၣ် လဲၤဃုအီၣ်ဘျါအိၣ်အါမး, ဒီးယဲဒုးတဃုအီၣ်တဘၣ်ဘၣ်, ပှၤလဲၤဃုအီၣ်ပှၤဟဲက့ၤပှၤကၠီကၠီကိးဒီးဃံဒီးကွဲပှၤဒီးအံသၣ် ဆၢဆၢဆၢန့ၣ် အီၣ်ဘဲဂီၢ်က့ၤ ဖဲဖဲန့ၣ်ဘျီဒီး ယဲဒၣ်ဟီဒုး အီၣ်ဝံၤက့ၤ ဖဲန့ၣ်ပှၤအီၣ်ဝံၤလီၤဒီးစွဲက့ၤ, ဖဲန့ၣ်ဘျီဒီး ယနီၢ်ကစၢ်ဒၣ်ယဲဟီဒုး အဝဲ တဘျီန့ၣ်တနၤန့ၣ် ပှၤကလဲၤလီၤဝဲဒၣ်လၢ အဝဲ တၢ်ဖၢလၢ်န့ၣ် နမ့ၢ်လဲၤလီၤလီၤဆူညါတုၤဝဲဒၣ်တခီဘံၣ်ကွံသ့ၣ် လဲၤလီၤဝဲဒၣ်ဆူလၢ်န့ၣ်န့ၣ်, ဖဲန့ၣ်ဘျီဒုးလဲၤလီၤဒုးဖးယံာ်ညါက့ၤလဲၤလီၤ, ဖဲန့ၣ်ဖဲပဟးက့ၤ အဝဲန့ၣ်တနၤန့ၣ် ပဟဲက့ၤန့ၣ် အဝဲပလဲၤလီၤဒုး အဝဲ မုၢ်အိၣ်ဒံး, ဒီးပဟဲက့ၤထီၣ်ဒီးမုၢ်ဘၣ်လီၤဝဲကယီကယီဝဲန့ၣ်, မုၢ်ဘၣ်လီၤဝဲကယီကယီန့ၣ်ဘျီဒုး အဝဲပဟးက့ၤန့ၣ် အဝဲ ယတကိးအဂၤဒုးတထံၣ်ဘၣ်နီၤ, မ့မ့ၢ်ယၤဒုးယထံၣ်တၢ်တခါဖဲန့ၣ်, ယထံၣ်ယကွၢ် ယဟးကွၢ်တၢ် ယမ့ၢ်ဟးန့ၣ်မၤတဘ့ၣ်ကဆှၣ်ကဆှၣ် ယပျံၤတၢ်သ့တစဲးစဲးအံၤ ဘၣ်ဆၣ်သနာ်က့သးဒုးဆူယဲန့ၣ် ဒီးယဟဲက့ၤလီၤ ဟဲက့ၤ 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 ဖဲန့ၣ်ယသကိးန့ၣ် ဟးကီၢ်ချံဒီး ယဟးလီၤထုးလီၤတၢ်လီၢ်ခံ ယဟးလီၤထုးလီၤတၢ်လီၢ်ခံ ဒီးယအိၣ်ယဟးကွၢ်ဖုးတၢ်ယလ့တတၢ်မံဒီး ယလ့ကၠိတၢ်လူၤ ဝဲထံကျိဝၢ်ဘးခီန့ၣ် ယထံၣ်ဝဲဒၣ်ပှၤဆ့ၣ်နီၤဖဲန့ၣ်တဂၤန့ၣ် ပှၤမံခွဲးတပာ် မၤဒါဒုတပာ် တပာ်အိၣ်ညါသူတုၤဖဲန့ၣ် အဝဲယလ့ကၠိအီၤနီၤ ဒီးဖဲဖဲန့ၣ် ယလ့ကၠိအီၤဘျီန့ၣ် ယမ့ၢ်လ့ကၠိန့ၣ် အဝဲဃၣ်လၢအချၢဃံတ့ၢ် ယမ့ၢ်ဝဲလၢဝဲမၤသးဝဲဃိယဲန့ၣ် အဲၣ်ပှၤတဂၤကလဲၣ်နီၤ ဖဲန့ၣ်ဘျီန့ၣ် ယပျံၤအီၤဒၣ်ယစံၣ်နီၤ ဖဲန့ၣ် ယပျံၤအီၤဒၣ်ယလူၤက့ၤသကိးချ့မး ယတဲဝံသကိးအိၣ်ခိးယၤစံၣ်သု ဝံသကိးအိၣ်ခိးယၤစံၣ်သုနီၤ ယကိးထီၣ်ယန့ၣ်ဘျီဒီး ယလ့လီၤကဒါတၢ်မံ ယကွၢ်လီၤဒၣ်လၢအိၣ် ဖဲယဟဲက့ၤတုၤလၢသကိးအိၣ်ဘျီ ယကဆိၣ်ယကတဲယသကိးဒီး ဖဲန့ၣ်လီၤန့ၣ် ယကွၢ်လီၤတၢ်ထံၣ်တထံၣ်အီၤလၢၤ ယတထံၣ်အီၤလၢၤဒီး ဒီးဆိကမိၣ်သးဒီး ယတဲအီၤသကိး ဖဲန့ၣ် အဝဲ မ့ၢ်ကိးယထံၣ်ပှၤ ဆ့ၣ်နီၤသူတုၤတဂၤဖဲဖဲန့ၣ်ဒီး ယလ့ကၠိအီၤဒီးတၢ်မံဝဲပမၤလၢအချၢဃံန့ၣ် တပျၢ်ယၤမဲာ်သၣ်ဘၣ် ဒီးဆိကမိၣ်သးယဟဲက့ၤလၢသုအိၣ်ဒီးယကတဲပျးသုဒီး ယလ့လီၤယတထံၣ်လၢၤ တဲဝဲနဟးထံၣ်ကြီတၢ် တၢ်လၢပှၤဟးယဲန့ၣ် ပှၤတတဲကြီတၢ်ယဲန့ၣ်ဘၣ် တဲနဘၣ်ကးနကံၢ်နဘၣ်ကးနကီဘၣ်တဲဝဲဒၣ် ဒီးဖဲန့ၣ်ဘျီဒီး ပတဲလီၢ်ခံဘျီဒီး အဝဲတဘျီဒီးက့ၤ တၢ်လၢ အဝဲကိးဝဲညၣ်မူကျိအိၣ်ဝဲဒၣ်ဒီးချၢၣ်တခိၣ်န့ၣ် ကလဲၤလၢမီၢ်ကလၤလ့န့ၣ်ဖဲန့ၣ် ဖဲဖဲအိၣ်ဝဲဒီးချၢၣ်တခိၣ်န့ၣ်ဖဲဖဲန့ၣ် အဝဲတၢ်တဘျီန့ၣ် ဘၣ်လၢယလဲၤပိာ်ဝဲက့ၤဟဲက့ၤလၢမုၢ်နၤခီက့ၤ ဟဲက့ၤလၢမုၢ်နၤခီ သတူၢ်ကလာ်ထံၣ်ဝဲပှၤဟဲက့ၤလၢမဲာ်ညါတဂၤဒီး ဟဲက့ၤဟဲက့ၤဒီး နကိးအီၤဒီးတကိးဆၢနၤ နကိးပတုာ်အီၤဒီး အဝဲတပတုာ်ဝဲလဲၤလဲၤလဲၤ ဒီးဆိကမိၣ်သးဒီးပှၤတဂၤဒီး ကိးဒီးပတုာ် ကလဲၤလူၤတဖိဒီးကၠိဖိဝဲလီၤမၢ်ပ့ၤ အဘ့ၣ်ကဆှးထီၣ်မတၤဒုကစးထီၣ်ဖဲဖဲန့ၣ် ယတဲသကိးဧၢ မ့ၢ်ကိးဒီး သုတထံၣ်ယၤပှၤတဂၤ တဲပတထံၣ်တဲဝဲ နဟးထံၣ် အဝဲတဲနၤ နဟးထံၣ်ကြီတၢ်ဖးမုၢ်ဟးပိာ်ပခံလၢၤတဂ့ၤ လၢလီၢ်ခံတဲ အဃိန့ၣ် ပှၤကညီန့ၣ် အိၣ်ဒီးဟးထံၣ်တၢ်ယန့ၣ်မုာ်ပူၤဂၤပူၤဂၤနီၤ အဃိန့ၣ် မ့ၢ်သုဝဲဒုး သုလဲၤခီဖျိဘၣ်တဘျီဘျီယၤဒုးတသ့ၣ်ညါဘၣ် ဘၣ်ဆၣ်သနာ်က့ဒီး ယဲဒၣ်ဃီဒုးခီဖျိလၢ အဝဲယကဲပိာ်ခွါမးနီၤ ယပာ်ဆူၣ်က့ၤယသးနီၤ ဟ့ၣ် မ့ၢ်ယၤအဝဲယၤဒုး နကဲလၢတၢ်ကလၤဒီး ယကဲလၢ အဝဲတၢ်ဖံးတၢ်ညၣ်ညါဒုး တလိၣ်ဘၣ် နကျဲအိၣ်နလဲၤ ယကျဲအိၣ်ယလဲၤဝံၤလီၤ. နမ့ၢ်တမၤစိာ်ယၤဝဲဒုး တမၤစိာ်နၤက့ဘၣ်. နမ့ၢ်တစ့ခိးယၤဝဲ တစ့ခိးနၤက့ဘၣ်. အဝဲနကျဲအိၣ်နလဲၤ ယကျဲအိၣ်ယလဲၤ နတၢ်မၤအိၣ်နမၤ ယတၢ်မၤအိၣ်ယမၤဝံၤလီၤနီၤ. အဃိန့ၣ်ဒီး ယတဲယၤန့ၣ်လီၤ ဒီး မ့မ့ၢ်လၢကဒံကဒါတၢ်မၤတၢ်ယၤ ကဲသိးလၢ တၢ်တရူးသ့ၣ်တရူးဝၣ်သ့ၣ် ယတိဘၣ်တဘျုးဘျီယၤန့ၣ် ဒီးမ့ၢ်ဝံၤလီၤဒီးတကးဒံးဘၣ်ဒီး ကဲသိးတၢ်တလ့လီၤလၢတလ့လီၤလ့သ့ၣ် အိၣ်ဒီဒူၣ်ညါ ဒီးဖဲဖဲန့ၣ်ဒီး ယလဲၤခီဖျိဘၣ်တဘျုးဘျီညါ မ့ၢ်သုဝဲဒုးသုလဲၤခီဖျိဘၣ်က့ၤ အတဲဘၣ်ဘၣ် ဘၣ်ဆၣ်သနာ်က့ဒီး အိၣ်ဝဲတဂၤတက့ၢ်လၢယသကိးန့ၣ် ယကတဲပျးသုလၢလီၢ်ခံတဘျီ အဝဲယသကိးန့ၣ် အမံၤဝဲလၢဘၣ်စိၣ်ဂ့ၤက့ၤ ပှၤတဂၤန့ၣ် အမံၤလၢဘၣ်စိၣ်ဂ့ၤ အဝဲထီၣ်ဃုာ်ကၠိဒီးယၤလီၤနီၤ ဖဲပှၤနီၤန့ၣ် ယကတဲပျးသုဆိဘၣ်စၢၤ အဝဲအ introduce ယၤန့ၣ်တစဲးလီၤ အဝဲန့ၣ် အဝဲသံဝဲဒၣ်လၢ တၢ်တလ့လီၤအီၤဒီးလၢကဲသိးလၢ နီၢ်နီၢ်န့ၣ်ဟီန့ၣ် ဟဲက့ၤန့ၣ် ဖျဲၣ်ခံဒီးပှၤတစဲးလီၤ အဝဲကျဲတဘိန့ၣ် ပှၤလ့လိၤမးမး ပှၤတတိဘၣ် ဘၣ်ဆၣ်သနာ်က့အီၤန့ၣ် ကျဲတဘိန့ၣ် ပှၤခူၣ်လီၤညီနုၢ်ပယီၤတစူၣ်သ့ၣ်အိၣ်ယၤန့ၣ်နီၤ ပှၤခူၣ်လီၤညီနုၢ်ပှၤသံသ့ၣ် ဘၣ်လၢပှၤသီခိၣ်ကျဲယၤန့ၣ် ဘၣ်ဆၣ်သနာ်က့ဒီး နလ့လိၤမုာ်ခီက့ၤနီၤ ကျဲတဘိန့ၣ် နမ့ၢ်ဟဲက့ၤလၢတၢ်ခုက့ၤ ကျဲဒီးပှၤမၤပျီက့ၤ လီခီပှၤလ့လိၤ ပှၤသူၣ်က့သးပှၢ်သ့ၣ်လ့လိၤ ဘၣ်ဆၣ်သနာ်က့ ပဝဲဒၣ်ဟီဒုး ဖဲန့ၣ်ပမ့ၢ်ဒၣ်ပှၤကၠိဖိပှၤသးစၢ်လီၤဒုး အဝဲပဆိကမိၣ်လၢပှၤသးပှၢ်လ့လိၤ ဒီးတၢ်တနံၤန့ၣ် ပဟဲက့ၤန့ၣ် ပှၤတလ့လိၤနီတဂၤက့ဘၣ် အဝဲဟဲက့ၤဒီး အဝဲကဲထီၣ်သးလီၢ်ခံလၢပနၢ်ဟူဂ့ၤလၢအကလးဟးသံန့ၣ် အခိၣ်ဃိန့ၣ်ဒီး ပကတဲပျးက့ၤအသးလၢလီၢ်ခံအီၤတၢ်ဂ့ၢ်တခါန့ၣ် ဒီးခဲအံၤဒုး ပကတဲဆိန့ၢ်ဘၣ်စၢၤလီၤသးပှဲၤပှဲၤလီၤ. ဒီးတၢ်ဘျုးဒိၣ်မး ဒီးဒီပုၢ်ဒီဝဲၢ် ဒီးတမုၢ်တကိးသ့ၣ်နီၤ တၢ်ဂ့ၢ်အဝဲအံၤန့ၣ် မ့ၢ်ဒၣ်တၢ်ဂ့ၢ်လၢအနီၢ်ကီၢ်လီၤ. ဒီးတမ့ၢ်တၢ်ဂ့ၢ်လၢယကအကိးဘၣ် ဒီးယဖးဘၣ်တနီၤဒီးယတဲဃုာ်ဒီးနီၢ်ကစၢ် တၢ်လဲၤခီဖျိတနီၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပှၤဒိကနၣ်တၢ်ဖိကိးဂၤဒဲး, မ်ကစၢ်ယွၤဆိၣ်ဂ့ၤက့ၤ ပှၤလၢပျုၢ်ကယၤကိးဂၤဒဲးတက့ၢ်. တၢ်ဘျုး.